ဖးဒိကနၣ်သကိးလံာ်စီဆှံတတီၤ, ဖဲဧ့ၤဘြံၤအဆၢဒိၣ် 4 အဆၢဖိ 12, ဧ့ၤဘြံၤအဆၢဒိၣ် 4 အဆၢဖိ 12, အဂ့ၢ်ဒ်အံၤ, ယွၤအကလုၢ်န့ၣ်မ့ၢ်တၢ်မူ, ဒီးမၤတၢ်သ့, ဒီးအကနၣ်အ့ၣ်တၢ်ဂ့ၤန့ၢ်နးတဘ့ၣ်လၢအကနၣ်ခံခီလိာ်, ဒီးဆဲးဖျိတုၤအနီၤဖးပတၢ်မူဒီးပသး, ဒီးတၢ်အဆၢဒီးတၢ်အက့ၢ်, ဒီးမ့ၢ်တၢ်လၢအသ့ၣ်ညါပသးအတၢ်ဆိကမိၣ်ဒီးအကူၣ်တၢ်တဖၣ်န့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢ ပှၤကိးဒံနီၢ်ဂၤဒဲးအံၤန့ၣ် တကတီၢ်န့ၣ်ပချုးန့ၢ် လံာ်စီဆှံအမုၢ်နံၤ လၢအမ့ၢ်တၢ်လံာ်မူဖးဒိၣ်လၢ ပဝဲပှၤစူၢ်က့ၤနာ်က့ၤတၢ်အဂီၢ်လီၤ. မ်ပကွၢ်ကဒါက့ၤပထံၣ်ဒံးလီၤ. မ်ယွၤကလုၢ်ကထါန့ၣ်အိၣ်ဒီးအစိကမီၤ ဖးဒိၣ်မးလၢပတၢ်အိၣ်မူပူၤ ကိးနံၤဒဲးလီၤ. ဒီးတမ့ၢ်ထဲလၢတနံၤအဂီၢ်ဘၣ်, ကိးနံၤ, ဒီးဆူညါ ကိးမုၢ်နံၤမုၢ်နၤဒဲးအဂီၢ်န့ၣ်လီၤ. မ်အဃိသတးဒီး ဖဲပအိးထီၣ်လံာ်စီဆှံန့ၣ်န့ၣ် ပသ့ၣ်ညါလၢယွၤကတိၤတၢ်ဒီးပှၤလီၤ. မ်တမ့ၢ်ပဖးလံာ်ဘၣ်, မ့ၢ်ယွၤကတိၤတၢ်ဒီးပှၤ, ဒီးအတၢ်ကတိၤမ့ၢ်တၢ်မူဒီး တၢ်ကလုၢ်ကထါလၢအိၣ်ဒီးအစိကမီၤသ့ၣ်တဖၣ်လၢ ပတၢ်အိၣ်မူအပူၤန့ၣ်လီၤ. မ်အဃိသတးဒီး ပကွၢ်ကဒါက့ၤ ပသ့ၣ်ညါလၢကစၢ်ကလုၢ်ကထါန့ၣ်မ့ၢ်တၢ်မူ, ဒီးမ့ၢ်ကစၢ်လၢအမူဝဲတဂၤ လၢအတဲပှၤလၢဘၣ်ဃးဒီး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လီၤ. မ်အဃိသတးဒီးလံာ်စီဆှံန့ၣ် တမ့ၢ်ပဃဲၤလၢလံာ်မဲာ်ဖျၢၣ်သ့ၣ်တဖၣ်လၢပှၤကွဲးအီၤဒီး အိၣ်ဒၣ်လၢပဃဲၤလၢစာမျက်နှာသ့ၣ်တဖၣ် အဖီခိၣ်အိၣ်လၢဘျံးကပၤအလိၤဘၣ်. မ်မ့ၢ်လံာ်လၢအ ပိာ်ဖျါဝဲ ဒ်တၢ်လၢအမူဒီး မ့ၢ်လံာ်မဲာ်ဖျၢၣ်သ့ၣ်တဖၣ်လၢအထိၣ်ဟူးထိၣ်ဂဲၤပှၤ, ဒီးမၤမူထီၣ်ပှၤကညီသ့ၣ်တဖၣ်, မၤမူထီၣ်ပှၤ, ဒီးမ့ၢ်လံာ်မဲာ်ဖျၢၣ်သ့ၣ်တဖၣ်လၢ အဒုးမူပှၤဒ်ပှၤကညီအသိးန့ၣ်လီၤ. မ်လၢညါန့ၣ် ပထံၣ်လၢ တၢ်ဂီၤမူသ့ၣ်တဖၣ်လၢပကိးအီၤလၢ zombie, zombie, အဝဲန့ၣ်န့ၣ် တၢ်ကိးဝဲဒီး a living dead, တၢ်လၢပှၤတဖုဝဲန့ၣ်န့ၣ် ပဃဲၤလၢ မူဝဲကစီဒီလီၤ. ဘၣ်ဆၣ်ဒီးအခိၣ်နူာ်တမူ, တသ့ၣ်ညါတၢ်ဂ့ၤတၢ်အၢဘၣ်, မ့မ့ၢ်ထံၣ်တၢ်ခဲလၢာ်ဒီးလူၤဖီၣ်ဝဲလူၤအီၣ်ဝဲ, ဘၣ်ဧါတဘၣ်ဧါ ဂ့ၤဧါတဂ့ၤဧါ တသ့ၣ်ညါဧိၤ. အဃိသတးဒီး တၢ်ဒ်အံၤန့ၣ်သ့ၣ်တဖၣ်န့ၣ် ပှၤကိးအီၤလၢ a living dead, တၢ်မူလၢပှၤသံတဖၣ်လီၤ. အဃိသတးဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပစံးဘျုးစံးဖှိၣ်ကစၢ်ယွၤ လၢအမူဝဲတဂၤန့ၣ်န့ၣ် အိၣ်ဒီးအလံာ်အတၢ်ကတိၤသ့ၣ်တဖၣ်, အတၢ်ကတိၤလၢအမူဝဲသ့ၣ်တဖၣ်, လၢအဒုးမူပှၤ တုၤမုၢ်မဆါတနံၤအံၤ, ဒီးပသ့ၣ်ညါလၢ မ့ၢ်လံာ်အဖျၢၣ်သ့ၣ်တဖၣ်လၢ အအိၣ်ဒီးတၢ်စိတၢ်ကမီၤလီၤ. အဃိသတးဒီးပသ့ၣ်ညါလၢလံာ်စီဆှံန့ၣ် တၢ်ကွဲးအီၤလၢအပူၤကွံာ်နံၣ်လၢအကထိလၢအကထိလီၤ. ပတအိၣ်ဖျဲၣ်အီၤဧိၤ, ပသ့ၣ်ညါလၢလံာ်စီဆှံတၢ်ကွဲးအီၤသ့ၣ်တဖၣ် စးလီၤလၢ 1 မိၤၡ့တုၤလၢလံာ်လီၣ်ဖျါန့ၣ် မ့ၢ်ဒၣ်ကစၢ်တဂၤဃီအတၢ်ကတိၤတၢ်လၢအဖိအလံၤအပျဲၢ်အဘီၣ် လၢတစိၤဘၣ်တစိၤ, ဒီးမ့ၢ်ကစၢ်ယွၤလၢအမူဝဲတဂၤတဲဆိဖိသ့ၣ်တဖၣ်, ဒီးတဲဘၣ်ဖိလံၤပျဲၢ်ဘီၣ်သ့ၣ်တဖၣ်လၢ ကအိၣ်မူတၢ်အိၣ်မူ ဒီးတုၤကတၢၢ်, ဒီးအကတၢၢ်စ့ၢ်ကီးန့ၣ်န့ၣ် အိၣ်ဒီးတၢ်မူအထူအယိာ်န့ၣ်လီၤ. မ်အဃိသတးဒီးပသ့ၣ်ညါလၢ လံာ်စီဆှံအံၤန့ၣ်န့ၣ် မ့ၢ်ဒၣ်ယွၤအကလုၢ်ကထါ လၢအမ့ၢ်နးတဘ့ၣ်လၢအကနၣ်အ့ၣ်, ဒီးမ့ၢ်လံာ်လၢအမူဝဲ, ဒီးမၤတၢ်လၢပဝဲပှၤကညီသ့ၣ်တဖၣ်အတၢ်အိၣ်မူလီၤ. မ်ခီဖျိလၢတၢ်ဂ့ၢ်အံၤန့ၣ်န့ၣ် ပကဆိကမိၣ်တၢ်ဂ့ၢ်လၢလာ်အံၤသိး, တၢခါန့ၣ် ယွၤအကလုၢ်ကထါအကနၣ်အ့ၣ်န့ၣ်နးတဘ့ၣ်လၢအကနၣ်အိၣ်ခံခီတက့ၢ်လီၤ. လံာ်စီဆှံယွၤအကလုၢ်ကထါန့ၣ် မ့ၢ်နးတဘ့ၣ်လီၤ. ဒီးမ့ၢ်နးတဘ့ၣ်လၢအကနၣ်အ့ၣ်န့ၣ် နးလၢအိၣ်ဒီးအကနၣ်ခံခီလီၤ. ပမ့ၢ်ကွၢ်က့ၤန့ၣ် အါတက့ၢ်န့ၣ်န့ၣ် ပှၤပထံၣ်ဘၣ်လၢနးသ့ၣ်တဖၣ်န့ၣ် ဃဲၣ်သ့ၣ်တဖၣ်န့ၣ် အိၣ်ဒၣ်တခီလီၤ. ဘၣ်ဆၣ်ဒီးပမ့ၢ်ကွၢ်က့ၤလၢ ရိမ့ၤသုးဖိသ့ၣ်တဖၣ်န့ၣ် အဝဲသ့ၣ်အနးန့ၣ်အိၣ်ထီထီဖိအံၤဒီးအခိၣ်ဆူဆူဖိ, ဒီးဘၣ်ဆၣ်ဒီးခံခီန့ၣ်အိၣ်ဒီးအကနၣ်လီၤ. နကျီဖဲအီၤဒီးဘၣ်နၤ, နပဲဒ်အံၤဒီးဘၣ်နၤလီၤ. အဃိသတးဒီး ပသ့ၣ်ညါလၢနးတနီၤနီၤန့ၣ် နကျၢၤဒ်အံၤန့ၣ် နပဲာ်အီၤန့ၣ် အိၣ်ဒၣ်ပဃဲၤလၢ အကနၣ်တမ့ၢ် အိၣ်ဒၣ်အမိၢ်ပှၢ်လီၤ. အဃိသတးဒီး ပသ့ၣ်ညါလၢလံာ်စီဆှံအံၤန့ၣ်န့ၣ် မၤသးဒ်သိးနးတဘ့ၣ်လၢအကနၣ်အိၣ်ခံခီ, ဘၣ်ဆၣ်ဒီးအကနၣ်အိၣ်ခံခီအံၤန့ၣ်န့ၣ် တအ့ၣ်ထဲသိး, တမၤတၢ်ထဲသိး လံာ်စီဆှံလၢအမ့ၢ် နးလၢ ပဝဲပှၤစူၢ်က့ၤနာ်က့ၤတၢ်အဂီၢ်ဘၣ်မး. အဃိသတးဒီး မ့ၢ်လၢအကနၣ်အ့ၣ် မ့ၢ်လၢပဃဲၤလၢ အိၣ်ဒီးတၢ်စိတၢ်ကမီၤအဃိသတးဒီး ဖဲပဖးလံာ်စီဆှံတဘျီလၢ်လၢ်န့ၣ် ကစၢ်ယွၤအကလုၢ်ကထါသ့ၣ်တဖၣ်အံၤန့ၣ်န့ၣ် ဟဲပၢၢ်ထီၣ်ဝဲ ဒီးမၤမူထီၣ်ပှၤလၢပတၢ်အိၣ်မူပူၤလီၤ. အဃိန့ၣ် ပမ့ၢ်ဟဲလၢသရိာ်ပူၤန့ၣ် ပှၤဖးလံာ်စီဆှံ ပနၢ်ဟူအီၤ, ဒီးပဝဲစ့ၢ်ကီး တဘျီဘျီပဘၣ်ဖးအီၤ, ဒ်သိးပှၤကနၢ်ဟူအီၤ. အဃိသတးဒီး ပှၤဖးမ့ၢ်ဂ့ၤ ပဖးမ့ၢ်ဂ့ၤ, လံာ်စီဆှံလၢအဘၣ်တၢ်ဖးအီၤသ့ၣ်တဖၣ်န့ၣ်န့ၣ် ဖဲလၢပှၤလၢအဟဲဘူၣ်ထီၣ်ဘါထီၣ်တၢ်သ့ၣ်တဖၣ် ကိးဒံနီၢ်ဂၤဒဲးန့ၣ် ဖဲအကနၣ်ဝဲန့ၣ်န့ၣ် အိၣ်ဒီးပဃဲၤလၢတၢ်မူသ့ၣ်တဖၣ်, အိၣ်ဒီးတၢ်စိတၢ်ကမီၤသ့ၣ်တဖၣ် လၢပှၤလၢအဒိကနၣ်နၢ်ဟူတၢ်လီၤ. အဃိသတးဒီး ခီဖျိလၢလံာ်စီဆှံန့ၣ်န့ၣ် ပသ့ၣ်ညါလၢ ယွၤမၤတၢ်, ယွၤမၤတၢ်ခီဖျိလၢအကလုၢ်ကထါလီၤ. အဃိသတးဒီး ကစၢ်သးဘိယ့ၣ်ၡူးခရံာ်န့ၣ်န့ၣ် ပှၤတဲဝဲဒၣ်လၢ လံာ်စီဆှံတဲဝဲဒၣ်လၢ ယိၤဟၣ် 1:1 န့ၣ် ပဃဲၤလၢမ့ၢ်ယွၤအကလုၢ်ကထါလီၤ. လံာ်စီဆှံန့ၣ်မ့ၢ်ယွၤအကလုၢ်ကထါလီၤ. လၢထံလၢသီန့ၣ် တၢ်ကလုၢ်အိၣ်ဝဲ, တၢ်ကလုၢ်ဝဲန့ၣ်မ့ၢ်ဒၣ် ကစၢ်ယွၤလီၤ. တၢ်ကလုၢ်ဝဲန့ၣ်န့ၣ် မ့ၢ်ကစၢ်သးဘိယ့ၣ်ၡူးခရံာ်လီၤ. အဃိသတးဒီး ပသ့ၣ်ညါလၢ ယွၤအကလုၢ်ကထါန့ၣ်န့ၣ် မ့ၢ်တၢ်လၢအိၣ်ပာ်စၢၤ, မ့ၢ်တၢ်လၢအမူ, ဒီးမ့ၢ်တၢ်လၢအိၣ်ဒီးအကနၣ်အ့ၣ်လၢ ကပဲာ်ဟိကဆှီကွံာ် ပဝဲပှၤစူၢ်က့ၤနာ်က့ၤတၢ် ပတၢ်အိၣ်မူလီၤ. အဃိန့ၣ်န့ၣ် ယဲယဟံၣ်န့ၣ် ပသူၣ်တဂၤစၢ်ပြးဒီး တုၤခဲကနံၣ်တသးဝဲ. အဃိန့ၣ် ယကွၢ်တနံၤတနံၤဒီး မ့ၢ်ယကဘၣ်လဲၤပဲာ်ဟိကဆှီကွံာ်အီၤဧါ, မ့တမ့ၢ်ဒီး ယကဘၣ်ကျီလၢအဂံၢ်ဧါ ကဲတဘၣ်အိၣ်, မ့ၢ်တသးန့ၣ် ဝီၤကီဝီၤခီ ယလဲၤဒီးယဆိၣ်ဂ့ၤ, ယဆိၣ်ဂ့ၤတလါလံန့ၣ် အိၣ်ဒၣ်ယခးထံဖျိးလီၤ. တသး. ဘၣ်ဆၣ်ဒီးကစၢ်အကလုၢ်ကထါန့ၣ် တမ့ၢ်ဒ်န့ၣ်ဘၣ်. ကစၢ်အကလုၢ်ကထါန့ၣ် တုၤပနၢ်ဟူအီၤဒီးပဲာ်ဟိကဆှီပှၤ. အဃိန့ၣ် ပှၤတနီၤနီၤန့ၣ် နၢ်ဟူကစၢ်အကလုၢ်ကထါ, နၢ်ဟူကစၢ်ယွၤအတၢ်ကစီၣ်, တဲဝဲဒၣ်လၢ သရၣ်ရၤဟီသရၣ်မ့ၢ်ဟီယၤဟီဧါ, မ့ၢ်စါယၤဟီဧါ, အကနၣ်အ့ၣ်န့ၣ်, အကနၣ်အ့ၣ်ဝဲအဃိသတးဒီးကဘၣ်နၤလီၤ. နမ့ၢ်အိၣ်လၢအကျဲဝဲန့ၣ်ဒီးကဘၣ်နၤလီၤ. နမ့မ့ၢ်ဒ်န့ၣ်ဒီးအကနၣ်ဝဲန့ၣ်န့ၣ် ကပဲာ်ဟိကဆှီနၤလီၤ. အဃိသတးဒီးယွၤအကလုၢ်ကထါန့ၣ်န့ၣ် မ့ၢ်ဖဲပဒိကနၣ်အီၤန့ၣ်န့ၣ် ကပဲာ်ဟိကဆှီကွံာ်ပှၤ, ကမၤဂ့ၤမၤဘၣ်က့ၤပှၤ, ကထုးထီၣ်ကွံာ်တၢ်အၢတၢ်သီသ့ၣ်တဖၣ်လၢအပူၤ, ပပူၤ, ဒီးတၢ်လၢအမၤနီၣ်မၤဘျးလၢပတၢ်အိၣ်မူသ့ၣ်တဖၣ်န့ၣ် အဝဲကပဲာ်ဝဲ. အဃိန့ၣ် ပမ့ၢ်ထံၣ်ဘၣ်လၢပှၤလဲၤလၢခိခိၣ်ပှၢ်လၢ်ကျါသ့ၣ်တဖၣ် စီၣ်လၢဃဲၤဒီး အါ ကျီဝဲလၢအမဲာ်ညါ lantern. အဃိသတးဒီးလံာ်စီဆှံစ့ၢ်ကီးန့ၣ်န့ၣ် မ့ၢ်ဃဲၤလၢအလဲၤဆိလၢပတၢ်အိၣ်မူပူၤ, လၢကပဲာ်ဟိကဆှီကွံာ်ဒီးမၤဘျ့ပကျဲ, တၢ်နီၣ်တၢ်ဘျးမ့ၢ်အိၣ်န့ၣ်န့ၣ် အဝဲဒၣ်ကမၤကဆှီပှၤန့ၣ်လီၤ. အဃိသတးဒီး တၢ်လၢကမၤတံာ်တာ်ပသးသမူ, တၢ်လၢကမၤတံာ်တာ်ပတၢ်အိၣ်မူတၢ်စူၢ်တၢ်နာ်, တၢ်လၢကမၤတံာ်တာ်ပတၢ်ပာ်သးသ့ၣ်တဖၣ်, ဒီးပတၢ်ရ့လိာ်သးဒီးကစၢ်ယွၤန့ၣ်န့ၣ် ခီဖျိလၢလံာ်စီဆှံန့ၣ် ကပဲာ်ဟိကဆှီကွံာ်ဒီး မၤဘျ့ပကျဲန့ၣ်လီၤ. အဃိသတးဒီး လံာ်စီဆှံန့ၣ်န့ၣ်မ့ၢ် နးတဘ့ၣ်လၢအကနၣ်အိၣ်ခံခီ, တမ့ၢ်ထဲလၢအကပဲာ်ကဆှီကွံာ်တၢ်ဖံးတၢ်ညၣ်လၢအိၣ်လၢပလိၤဘၣ်, ကပဲာ်ကဆှီကွံာ်တၢ်လၢအိၣ်လၢပပူၤလၢ တဂ့ၤတဘၣ်ခဲလၢာ် လၢအိၣ်ပှဲၤဒီးတၢ်စိတၢ်ကမီၤန့ၣ်လီၤ. အဃိသတးဒီး ပသ့ၣ်ညါလၢလံာ်စီဆှံန့ၣ် မ့ၢ်လံာ်တဘ့ၣ်လၢအိၣ်ဒီး, မ့ၢ်နးတဘ့ၣ်လၢအိၣ်ဒီး ပဃဲၤလၢအကနၣ်အ့ၣ်နါန့ၢ်ဒံး တၢ်ဂုၤဂၤသ့ၣ်တဖၣ်လီၤ. တၢ်ဂုၤဂၤန့ၣ် ကပဲာ်ဒၣ် ကပဲာ်ကဆှီ ပဲာ်ကဆှီကန့ၢ်ဒၣ်, ကျီပှၤကန့ၢ်ဒၣ်လၢပဖံးပညၣ်လီၤ. ဘၣ်ဆၣ်ဒီးလၢအိၣ်လၢပပူၤပသူၣ်ပသးသ့ၣ်တဖၣ်န့ၣ်န့ၣ် ထဲဒၣ်လၢလံာ်စီဆှံလၢအမ့ၢ်နးလၢအကနၣ်အ့ၣ်ခံခီအံၤန့ၣ် ကမၤကဆှဲကဆှီပှၤ, ဒီးကမၤပျီပကျဲဒီးပတၢ်အိၣ်မူန့ၣ်လီၤ. တၢ်ခံမံၤတမံၤန့ၣ်, ယွၤအကလုၢ်ကထါမၤသ့ၣ်နီၣ်ထီၣ်, ဒီးဟ့ၣ်ဂံၢ်ဟ့ၣ်ဘါပှၤလၢ ပကဘၣ်ဖးအီၤဒီးရ့လိာ်သးဒီးကစၢ်ယွၤလီၤ. ယွၤအကလုၢ်ကထါန့ၣ် မၤသ့ၣ်နီၣ်ပှၤ, ဟ့ၣ်ဂံၢ်ဟ့ၣ်ဘါပှၤ လၢပကဖးအီၤဒီးရ့လိာ်သးဒီးကစၢ်ယွၤကိးနံၤဒဲးလီၤ. အဃိန့ၣ် ပသ့ၣ်ညါလၢကစၢ်အကလုၢ်ကထါန့ၣ်န့ၣ် မ့ၢ်ယွၤအကလုၢ်ကထါလံာ်စီဆှံ လၢအမ့ၢ်တၢ်တခါလၢ လံာ်တဘ့ၣ်လၢအမူလၢပကဘၣ်ဖးအီၤ, လၢပကန့ၢ်ဂံၢ်န့ၢ်ဘါအီၤ, လၢကဒုးထံၣ်ပှၤလၢပကဘၣ်ရ့လိာ်သးဒီးကစၢ်ယွၤလီၤ. အဃိသတးဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ် မ့ၢ်ပဖးလံာ်စီဆှံကိးနံၤဒဲးကစီဒီဧါ. တနံၤညါန့ၣ် ယသိၣ်လိတၢ်ဒီးယတဲ ယဖိရဲန့ၣ်န့ၣ်, သုကမၤကစၢ်ယွၤတၢ်မၤလီၤမး, သုဖးလံာ်စီဆှံကိးနံၤကစီဒီဧါန့ၣ်, အကလုၢ်တသီၣ်, အကလုၢ်တသီၣ်. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်ခဲလၢာ် တမ့ၢ်ထဲပှၤမၤကစၢ်ယွၤတၢ်မၤဧိၤ, ပှၤစူၢ်က့ၤနာ်က့ၤတၢ်ခဲလၢာ်န့ၣ် ပကဘၣ်သ့ၣ်ညါဝဲဒၣ်လၢ လံာ်စီဆှံန့ၣ်မ့ၢ်ပဖးအီၤကိးနံၤကစီဒီဧါ. ပကဘၣ်သံကွၢ်လီၤသးလီၤ. မ့ၢ်တဘၣ်တၢ်လုၢ်ဘၢနၤလၢယွၤအကလုၢ်ကထါလၢနတၢ်အိၣ်မူအတၢ်လဲၤကိးနံၤဒဲးအပူၤဧါ. ပမ့ၢ်ဖးလံာ်စီဆှံန့ၣ်န့ၣ် ခီဖျိလၢကစၢ်အကလုၢ်ကထါလၢအမူဝဲန့ၣ်န့ၣ် အဝဲလုၢ်ဘၢပှၤလီၤ. မၤသ့ၣ်နီၣ်ပှၤလီၤ. တဘျီဘျီန့ၣ် ပကမၤတၢ်လီၤန့ၣ် ကစၢ်အကလုၢ်ကထါဟဲဖျါလီၤဝဲ, မၤတဂ့ၤ, တဂ့ၤဘၣ်. အဃိန့ၣ် ကစၢ်ယွၤအကလုၢ်ကထါန့ၣ် ပကဘၣ်ဖးအီၤကိးနံၤဒဲး လၢကလုၢ်ဘၢဒိၣ်စိလၢပတၢ်အိၣ်မူပူၤလၢပကလဲၤအီၤလၢကျဲလၢကျဲဘၣ်, ဒီးမ့ၢ်စ့ၢ်ကီးလံာ်လၢအကဒုးထံၣ်ဘၣ်ရ့လိာ်ပှၤဒီးကစၢ်ယွၤန့ၣ်လီၤ. အဃိန့ၣ်န့ၣ် ပဝဲပှၤစူၢ်က့ၤနာ်က့ၤတၢ်ခဲလၢာ်န့ၣ် လံာ်စီဆှံန့ၣ် ပကဘၣ်ဖးအီၤ, ပကဘၣ်မၤလိအီၤ. အဃိန့ၣ် တဘျီဘျီန့ၣ် ပတဲ တဘၣ်ဖးဖျိလံာ်စီဆှံတဂ့ၤ, ဖးအီၤဒီးမၤလိအီၤတက့ၢ်. အါတက့ၢ်န့ၣ် ပဖးပြၢဘၣ်. ပဖးယဲယတၢ်အိၣ်မူပူၤ ယဖးလံာ်စီဆှံ, ပဃဲၤလၢ ဆံလါန့ၣ်ဖျိတဘျီ, ဆံလါန့ၣ်ဖျိတဘျီ, ဆံလါန့ၣ်အိၣ်ဒၣ်ဖျိလီၤ. လံာ်စီဆှံတဖျိပသး, လံာ်စီဆှံတဘိၣ်ဘံပသး, အိၣ်ဒၣ်ပဖးဒၣ်အဖျိဒၣ်လီၤ. အဃိသတးဒီး ကစၢ်ကလုၢ်ကထါလၢ ပကဘၣ်ဖးအီၤန့ၣ်န့ၣ် မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤဟ့ၣ်ဂံၢ်ဟ့ၣ်ဘါလၢပကရ့လိာ်သးဒီးကစၢ်ယွၤလီၤ. ပကဖးအီၤ, ပကမၤလိအီၤ, ပကရူးအီၤ, ပကတိၢ်နီၣ်အီၤ, ဒီးပကဆိကမိၣ်အီၤကိးနံၤဒဲးလီၤ. အဃိန့ၣ် တမ့ၢ်ဖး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  ဖးဝံၤဒီးဖျိတဘျီအံၤနၤ, လၢပှၤမဲာ်ညါန့ၣ် ယဖျိဖးလံာ်စီဆှံဖျိအဘျီ 300 မ့ၢ်နအိၣ်မူအီၤထီၣ်ဘးကစီဒီဧါ. အဃိသတးဒီး ပသ့ၣ်ညါလၢလံာ်စီဆှံန့ၣ် ပကဘၣ်ဖးအီၤ, ဒီးခီဖျိလၢပဖးအီၤန့ၣ်ဝံၤဘၣ်, ပကမၤလိအီၤသ့ၣ်တဖၣ်, ပကရူးအီၤဒီးပကတိၢ်နီၣ်အီၤ ပကဆိကမိၣ်အံၤန့ၣ်န့ၣ်, ကမ့ၢ်တၢ်လၢအပာ်ဖျါက့ၤပတၢ်အိၣ်မူလၢပကဘၣ်ရ့လိာ်သးဒီးကစၢ်ယွၤကိးနံၤဒဲး, ကစၢ်ယွၤကတဲပှၤလၢပကအိၣ်မူဒ်လဲၣ်, ကစၢ်ယွၤကသိၣ်လိပှၤလၢပတၢ်အိၣ်မူလၢပကအိၣ်မူ ဒ်ပှၤခရံာ်ဖိအသိးန့ၣ်န့ၣ်, လံာ်စီဆှံန့ၣ်မ့ၢ်တၢ်လၢ အကမၤသ့ၣ်နီၣ်ပှၤ, ဟ့ၣ်ဂံၢ်ဟ့ၣ်ဘါပှၤ လၢပကရ့လိာ်သးဒီးကစၢ်ယွၤလီၤ. အဃိန့ၣ်န့ၣ် ပသ့ၣ်ညါလၢ ပဝဲပှၤစူၢ်က့ၤနာ်က့ၤတၢ် ပအိၣ်မူန့ၣ်န့ၣ် ပရူးလံာ်စီဆှံလီၤ, ပရူးလီၤ. ဘၣ်ဆၣ်ဒီးပသ့ၣ်ညါလၢ တချုးပမံပရူးလံာ်စီဆှံ, အပပၢၢ်လီၤဒီးပရူးလံာ်စီဆှံ, တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်ကလီကလီဘၣ်. မ့ၢ်တၢ်လၢမုၢ်တနံၤအံၤကဆှၢပှၤ, မ့ၢ်တလါတနံၤအံၤန့ၣ် ကစၢ်ကနဲၣ်ပှၤကျဲ. အဃိသတးဒီး ယဲဒုးယတၢ်အိၣ်မူဒုး ပဃဲၤလၢ ဂီၤခီန့ၣ် ပပၢၢ်လီၤဖး daily bread, daily bread, လံာ်စီဆှံတဆၢအံၤန့ၣ်န့ၣ် ကိးနံၤဒဲးန့ၣ် ကစၢ်ယွၤကတိၤတၢ်ယၤ ကမ့ၢ်ဒၣ်ဝဲတဆၢဃီတၢ်ကတိၤတဖျၢၣ်ဃီ လၢအပူၤကွံာ် 10 လါသနာ်က့န့ၣ်န့ၣ်, တလါညါအံၤန့ၣ်န့ၣ် ယမ့ၢ်ဖးဘၣ်အီၤန့ၣ် မ့ၢ်တၢ်လၢ update ဝဲ တနံၤညါအံၤ, တနံၤအံၤ, တကတီၢ်အံၤ, ကစၢ်ယွၤကတိၤတၢ်ဒီးယၤ မနုၤလဲၣ်န့ၣ်န့ၣ် ယသ့ၣ်ညါဘၣ်, ဒီးမ့ၢ်တၢ်လၢ ပဃဲၤလၢ ကြၢးကီၢ်လၢပဖးအီၤလၢပတၢ်အိၣ်မူပူၤလီၤ. အဃိသတးဒီး ပမ့ၢ်ဖးကစၢ်ကလုၢ်ကထါကိးနံၤဒဲးန့ၣ် ကဟ့ၣ်ပှၤတၢ်မူ, ကမၤမူပှၤ, ကမၤမူပတၢ်စူၢ်တၢ်နာ်, ကနဲၣ်ပှၤကျဲ, ကဆှၢပှၤကျဲ, ကဟ့ၣ်ပှၤတၢ်ကူၣ်ထီၣ်ဖးလၢာ်လၢအဘၣ်, ဒီးကမၤလၢပှဲၤပတၢ်မံမီၢ်သ့ၣ်တဖၣ်လၢပတၢ်အိၣ်မူပူၤလီၤ. မ့ၢ်လၢအမူဝဲဒီးမၤတၢ်အဃိလီၤ. အဃိန့ၣ် ကစၢ်ကလုၢ်ကထါန့ၣ် တမ့ၢ် dead word ပထီၣ်လံာ်စီဆှံကၠိအခါ ပသိၣ်လိဘၣ် Hebrew, Greek အဝဲန့ၣ်တဲတဲဝဲလၢ dead language အဃိန့ၣ်အိၣ်ဒၣ်လံာ်စီဆှံအပူၤလီၤ. မုၢ်မဆါတနံၤ ပှၤ Greek ဖိသ့ၣ်တဖၣ်တကတိၤတၢ်ဝဲလၢၤဘၣ်. ပှၤဧ့ၤဘြံၤဖိသ့ၣ်တဖၣ်တကတိၤ လံာ်စီဆှံအလီၢ်လံၤအတၢ်ကတိၤလၢၤဘၣ်. အဝဲသ့ၣ်ကတိၤဝဲအဂၤလီၤ. အဃိန့ၣ် တၢ်တဲဝဲဒၣ် dead language မ့ၢ်လၢ dead language အဃိ ပတဖးတမ့ၢ်ဘၣ်, ပဘၣ်ဖးအီၤ. ဘၣ်ဆၣ်ဒီးန့ၣ်န့ၣ် ပသ့ၣ်ညါလၢ တၢ်ကတိၤလၢ Hebrew လၢကျိာ် ပှၤကညီအကျိာ်လၢ Hebrew, Greek သ့ၣ်တဖၣ်န့ၣ် ကမ့ၢ်ဒၣ်ဝဲ dead language သနာ်က့န့ၣ်န့ၣ် လံာ်စီဆှံန့ၣ် တမ့ၢ် dead language ဘၣ်, တမ့ၢ် dead word ဘၣ်, မ့ၢ်တၢ်အကလုၢ်လၢအိၣ်ဒီးအစိကမီၤ, အိၣ်ဒီးအကနၣ်အ့ၣ်, ဒီးမၤတၢ် ခီဖျိန့ၣ် living and action လံာ်စီဆှံကိးပျၢၤဒဲးန့ၣ်န့ၣ် တၢ်မူဒီးမၤတၢ်သ့ဝဲဒၣ်န့ၣ်လီၤ. အဃိသတးဒီး ဖဲပဖးကစၢ်ယွၤကလုၢ်ကထါကိးနံၤဒဲးန့ၣ်န့ၣ် ပကထံၣ်ဘၣ်ယွၤအတၢ်အဲၣ်, ပကထံၣ်ဘၣ်ယွၤအတၢ်သးကညီၤ, ပကထံၣ်ဘၣ်ယွၤအတၢ်သူၣ်အိၣ်သးအိၣ်ပှၤ, ခီဖျိလၢကစၢ်ကလုၢ်ကထါကိးနံၤဒဲးလၢပဖးဘၣ်အီၤ လၢလံာ်စီဆှံပူၤ လၢပကထံၣ်ဘၣ်လၢကစၢ်အဲၣ်ပှၤအိၣ်ဒီးတၢ်သူၣ်အိၣ်သးအိၣ်တၢ်ဆိၣ်ဂ့ၤပှၤလီၤ. အဃိန့ၣ်န့ၣ် တနံၤတနံၤပအိၣ်ဆိကမိၣ်ပလဲၤ အိ တနံၤညါအံၤတၢ်တမ့ၢ်တၢ်, အိ ပအိၣ်လၢကီၢ်ပယီၤအံၤဒ်န့ၣ်, အိ ပအိၣ်လၢကီၢ်ပသ့ၣ် မြောင်းမြ, ပအိၣ်လၢဧရာဝတီတိုင်း, ဘၣ်ဆၣ်ဒီးဖးလံာ်စီဆှံကိးဂီၤဒဲး, ကိးဂီၤဒဲးန့ၣ်န့ၣ် နအိၣ်လၢဧရာဝတီတိုင်းမ့ၢ်ဂ့ၤ, နအိၣ်လၢကီၢ်ပသ့ၣ် မြောင်းမြမ့ၢ်ဂ့ၤ, ထီဘိန့ၣ် နကပလၢၢ်ဘၣ်ကစၢ်ယွၤအတၢ်သူၣ်အိၣ်သးအိၣ်နၤ, အတၢ်အဲၣ်နၤ, ဒီးအတၢ်ဆိၣ်ဂ့ၤလၢ နအိၣ်ဘၣ်လၢတၢ်လီၢ်တတီၤအံၤလီၤ. အဃိန့ၣ် ကတိၤဒိ 8:17-21 န့ၣ်န့ၣ် အဝဲဒၣ်ပရူးကိးဂီၤဒဲးလီၤ. ယအဲၣ်ပှၤလၢအဲၣ်ယၤလီၤ. တၢ်လၢပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. တၢ်ထူးတၢ်တီၤတၢ်လၤကပီၤအိၣ်ဝဲဒီးယၤလီၤ. တၢ်စုလီၤဂၢၢ်တၢ်ခီၣ်ကျိၤဒီးတၢ်တီတၢ်လိၤလီၤ. ယတၢ်သးဂ့ၤန့ၢ်ထူဂ့ၤန့ၢ်ထူစီ, ယတၢ်အါထီၣ်ဂ့ၤန့ၢ်စ့လၢအဘၣ်တၢ်ဃုအီၤန့ၣ်ဒီး, ယလဲၤတၢ်လၢတၢ်တီတၢ်လိၤအကျဲလၢတၢ်စံၣ်ညီၣ်အကျဲတဖၣ် ဒ်သိးယကဒုးန့ၢ်ဘၣ် ပှၤလၢအအဲၣ်ယၤလၢအတၢ်န့ၢ်သါဒီးမၤပှဲၤအတၢ်ပာ်ဖှိၣ်လီၤ. အဝဲန့ၣ်မ့ၢ်ကစၢ်ယွၤအတၢ်အၢၣ်လီၤအီလီၤ. ဖးကိးဂီၤဒဲး, ကိးဂီၤဒဲးန့ၣ် နဖးန့ၣ် နကပလၢၢ်ဘၣ်လီၤ. ကဲဝဲလၢပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. မ့ၢ်နပၢၢ်လီၤနဖးလံာ်စီဆှံဝဲန့ၣ် နကထံၣ်လီၤ. အိ ကစၢ်ယွၤအိၣ်ဒီးယၤ, ကစၢ်ယွၤမနၤကအိၣ်ဒီးယၤ, ဟဲကစၢ်ယွၤခဲအံၤအိၣ်ဒီးယၤလီၤ. ယတၢ်အိၣ်မူန့ၣ်အိၣ်ဒီးအတၢ်ထူးတၢ်တီၤလၢအဟ့ၣ်လီၤယၤ. အဃိန့ၣ် ပသ့ၣ်ညါလၢကစၢ်ယွၤအကလုၢ်ကထါန့ၣ်န့ၣ် ဒုးပဖးအီၤန့ၣ် ဒုးသ့ၣ်နီၣ်ထီၣ်က့ၤပှၤ, ဟ့ၣ်ဂံၢ်ဟ့ၣ်ဘါပှၤ လၢပကရ့လိာ်သးဒီးကစၢ်ယွၤလၢပတၢ်အိၣ်မူန့ၣ်လီၤ. အဃိသတးဒီး လံာ်စီဆှံတၢ်ကတိၤတဖၣ်န့ၣ် တမ့ၢ်လံာ်အမၢၢ်ဖျၢၣ်ဘၣ်. မ့ၢ်ယွၤအကလုၢ်ကထါလၢအကတိၤတၢ်ဒီးပှၤ, သိၣ်ပှၤသီပှၤ, ဒီးနဲၣ်ကျဲပှၤ ဆူတၢ်မ့ၢ်တၢ်တီအပူၤ, လၢတၢ်တအိၣ်ဘၣ်လၢလံာ်အဂၤသ့ၣ်တဖၣ်နီတဘ့ၣ်ဘၣ်. အဃိန့ၣ် ပကအိၣ်ဒီး ပဃဲၤလၢလံာ်သ့ၣ်တဖၣ်လၢအသိၣ်ပှၤသီပှၤကိးလီၤ ပြည်သူ့နီတိတို့ ဘာတို့ညာတို့, ဘၣ်ဆၣ်န့ၣ်န့ၣ် ကွၢ် ပြည်သူ့နီတိ သ့ၣ်တဖၣ်အံၤန့ၣ်န့ၣ် တၢ်ကွဲးအီၤဒၣ်လၢပှၤကညီလီၤ. လံာ်စီဆှံန့ၣ်မ့ၢ်ကစၢ်ယွၤကတိၤတၢ်ဒီးပှၤအဃိန့ၣ်န့ၣ် တၢ်မ့ၢ်တၢ်တီအိၣ်ဝဲဖဲန့ၣ်, တၢ်လၢအတိဖျိမၤကဆှဲကဆှီက့ၤပသူၣ်ပသး, ဒီးမ့ၢ်တၢ်လၢအဟ့ၣ်ဂံၢ်ဘါလၢကိးနံၤဒဲးန့ၣ် ပကဘၣ်ရ့လိာ်သးဒီးကစၢ်ယွၤလၢပတၢ်အိၣ်မူပူၤန့ၣ်လီၤ. မ်တၢ်သၢခါတခါန့ၣ်မ့ၢ်ဝဲဒၣ် ယွၤအကလုၢ်ကထါဒုးထံၣ်ဒုးသ့ၣ်ညါပှၤယွၤအဘျုးအဖှိၣ်ဒီး ပကစံးထီၣ်ပတြၢၤယွၤန့ၣ်လီၤ. ယွၤအကလုၢ်ကထါ ကိးထံၣ်ဒဲးဖးအီၤ, ဒီးဖဲန့ၣ်န့ၣ် နကသ့ၣ်ညါဘၣ်ယွၤအဘျုးအဖှိၣ်, ဒီးပကစံးဘျုးကစၢ်ယွၤလီၤ. အဃိသတးန့ၣ် ပဝဲပှၤစူၢ်က့ၤနာ်က့ၤဒီး ပဖးလံာ်စီဆှံနစးလီၤဖးလၢ 1 မိၤၡ့တုၤလၢလီၣ်ဖျါန့ၣ်န့ၣ် အိၣ်ဒၣ်ထဲကစၢ်ယွၤအဘျုးအဖှိၣ်, ဘၣ်ပှၤဒ်အံၤ, ဘၣ်ပှၤဒ်န့ၣ်, အိ ပှၤအံၣ်စရ့လးဖိသ့ၣ်တဖၣ် ထီဒါကစၢ်ယွၤ, ပဝဲစ့ၢ်ကီးပတလီၤဆီဘၣ်, ဘၣ်ဆၣ်ဒီး ပထံၣ်ဘၣ်လၢ ကစၢ်ယွၤဆိၣ်ဂ့ၤအဝဲသ့ၣ်အသိးန့ၣ် ကစၢ်ယွၤဆိၣ်ဂ့ၤပှၤလၢမုၢ်မဆါတနံၤလီၤ. ယွၤသူၣ်အိၣ်သးအိၣ်ဒီးသူၣ်ကညီၤသးကညီၤတၢ်လီၤ, သးဒိၣ်ထီၣ်ကီဒီး အဘျုးဖှိၣ်အိၣ်ဝဲကိးဂီၤဒဲး, မ့ၢ်လၢကစၢ်အဘျုးဖှိၣ်အိၣ်အဃိ ပအိၣ်မူဒ်အံၤသ့ၣ်, မ့တမ့ၢ်ပဟးဂီၤလံ. ကစၢ်ယွၤမ့ၢ်စံၣ်ညီၣ်ပှၤဒၣ်ဒ်ပတၢ်ဒဲးဘးန့ၣ်န့ၣ်, ပကဘၣ်ကီဘၣ်ခဲလီၤ. ဘၣ်ဆၣ်ဒီးပကွၢ်ကဒါက့ၤလံာ်စီဆှံကစၢ်ကလုၢ်ကထါန့ၣ်, တဲပှၤယွၤအဘျုးဖှိၣ်ဘၣ်ပှၤထဲလဲၣ်, ဘၣ်ပှၤကိးဂီၤဒဲး ကတဲာ်ကတီၤန့ၢ်ပှၤ ပကမ့ၢ်တၢ်ဒ်အံၤဒ်လဲၣ်သနာ်က့န့ၣ်န့ၣ်, ပသ့ၣ်ညါလၢတုၤပဖးကစၢ်ယွၤအကလုၢ်ကထါလံာ်စီဆှံန့ၣ်, ယွၤအဘျုးဖှိၣ်သ့ၣ်တဖၣ်ဟဲပၢၢ်ထီၣ်တခါဘၣ်တခါဒီး, တၢ်သ့ၣ်တဖၣ်အံၤန့ၣ် ဒုးကဲထီၣ်ပှၤလၢ ပကစံးဘျုးစံးဖှိၣ်အီၤလၢပတၢ်အိၣ်မူပူၤလီၤ. အဃိန့ၣ် ပကွၢ်ကဒါက့ၤကစၢ်ယွၤအဘျုးဖှိၣ်န့ၣ် စးထီၣ်လၢအတ့လီၤပှၤကညီကရၢလီၤ. စးထီၣ်လၢ ပကဲလၢတၢမိၤၡ့ကရၢတုၤလၢလံာ်လီၣ်ဖျါန့ၣ် အိၣ်ထဲကစၢ်ယွၤအဘျုးဖှိၣ်လီၤ. ကစၢ်ယွၤတ့လီၤပှၤကညီ, တ့လီၤဝဲဝံၤဒီးတပာ်တ့ၢ်ပြဲတ့ၢ်ဝဲဘၣ်. မ့မ့ၢ်မုၢ်မဆါတနံၤ ပထံၣ်ဘၣ်ပှၤကညီသ့ၣ်တဖၣ်န့ၣ်, မၤန့ၢ်အဖိဒီးလဲၤစူးကွံာ်ဝဲ, အါလဲၤဟ့ၣ်လၢပှၤက, ကစၢ်ယွၤန့ၣ်တ့လီၤပှၤကညီန့ၣ် တပာ်တ့ၢ်ဝဲပြးကနၣ်, ပာ်လုၢ်ပာ်ပှ့ၤဝဲ, တဟးသဒၣ်ဝဲဧိၤ, ဟံးန့ၢ်တၢ်အိၣ်ဝဲ. အဃိသတးဒီး ပကွၢ်ကဒါက့ၤကစၢ်ယွၤအဘျုးအဖှိၣ်စးလီၤလၢတ့လီၤပှၤကညီ, အံးထွဲကွၢ်ထွဲဝဲ, တဟးသဒၣ်ဝဲဘၣ်, လုၢ်အီၣ်လုၢ်အီဝဲ, မၤစၢၤဝဲ. တမံၤမံၤကွၢ်က့ၤလၢလံာ်လီၣ်ဖျါန့ၣ်န့ၣ်, ကစၢ်ယွၤအဘျုးအဖှိၣ်န့ၣ် အိၣ်ဝဲတုၤအကတၢၢ်လီၤ. ကစၢ်ယွၤအံးထွဲကွၢ်ထွဲဘၣ် ပကမ့ၢ်တၢ်ဒ်လဲၣ်ဒ်လဲၣ် ပသကြၢးဒီးကၢကီၢ်ဒီးတၢ်ဆိၣ်ဂ့ၤ, မူခိၣ်ဘီမုၢ်န့ၣ် သကြၢးပထီၣ် ပကလဲၤဒီးဒၣ်လရာ်လီၤ. ဘၣ်ဆၣ်ဒီးလံာ်လီၣ်ဖျါပူၤန့ၣ် နမၤလိနထံၣ်ဘၣ်လၢ ပှၤလၢအမၤလၢလံာ်လီၣ်ဖျါသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. မ့ၢ်ဒၣ် ကစၢ်ယွၤအတၢ်သုးတၢ်ကျဲၤအိၣ်ဝဲဖဲန့ၣ်, တ့လီၤဝဲဒီးပာ်ဂံၢ်ပာ်ဘါဝဲ ဟ့ၣ်လီၤဝဲမူဒါ, တလၢတပှဲၤသနာ်က့န့ၣ် ကျဲၤဝဲတဆီဘၣ် အဘျုးအဖှိၣ်အဃိ, အဘျုးအဖှိၣ်ကိးဂီၤဒဲးအဃိ, ပအိၣ်ဘၣ်တုၤမုၢ်မဆါတနံၤ အကတၢၢ်စ့ၢ်ကီးန့ၣ်န့ၣ် ကတဲာ်ကတီၤစ့ၢ်ကီးတၢ်ဘျုးတၢ်ဖှိၣ်. အဃိသတးဒီး ပမ့ၢ်ဖးကစၢ်ယွၤအကလုၢ်ကထါန့ၣ် ပကသ့ၣ်ညါဘၣ်လၢကစၢ်ယွၤအဘျုးအဖှိၣ်သ့ၣ်တဖၣ်ဘၣ်ပှၤထဲလဲၣ်. မ့ၢ်လၢအဘၣ်ပှၤခဲလၢာ်အဃိသတးဒီး အိၣ်ဒၣ်လၢ ဖဲပဖးကစၢ်ကလုၢ်ကထါန့ၣ် ပကဘၣ်စံးဘျုးစံးဖှိၣ်ကစၢ်ယွၤလၢပတၢ်အိၣ်မူပူၤလီၤ. အဃိန့ၣ်န့ၣ် ပသ့ၣ်ညါလၢ ပှၤလၢအဖးကစၢ်ကလုၢ်ကထါသ့ၣ်တဖၣ်န့ၣ် သ့ၣ်ညါဘၣ်ကစၢ်အဘျုးအဖှိၣ်, ဒီးကစၢ်အဘျုးအဖှိၣ်သ့ၣ်တဖၣ်အံၤန့ၣ်န့ၣ် မ့ၢ်တၢ်ပာ်ဖျါအီၤလၢလံာ်ပူၤသနာ်က့န့ၣ် တမ့ၢ်အိၣ်လၢလံာ်ပူၤမှတ်တမ်းဧိၤ, မ့ၢ်တၢ်လၢအမူဝဲ, မ့ၢ်တၢ်လၢအမူဝဲဂဲၤဝဲ, လၢပတၢ်အိၣ်မူပူၤဟ့ၣ်ပှၤတၢ်စိတၢ်ကမီၤ, လၢပတၢ်အိၣ်မူပကလဲၤအီပှဲၤဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢပတၢ်အိၣ်မူအဂီၢ်န့ၣ်လီၤ. အဃိသတးဒီး တၢ်သၢမံၤတမံၤလၢအမ့ၢ် ကစၢ်ကလုၢ်ကထါန့ၣ် ဒုးသ့ၣ်နီၣ်ထီၣ်ပှၤယွၤအဘျုးအဖှိၣ်ဒီး ပကဘၣ်စံးဘျုးစံးဖှိၣ်ကစၢ်ယွၤလၢပတၢ်အိၣ်မူပူၤန့ၣ်လီၤ. တၢ်လွံၢ်မံၤတမံၤဒီးအကတၢၢ်လီၤ. ကစၢ်ယွၤအကလုၢ်ကထါမူဒီးမၤတၢ်သ့အံၤ, ဒုးမူအီၤဒီး မ်မၤတၢ်လၢပတၢ်အိၣ်မူတက့ၢ်. ကစၢ်ယွၤအကလုၢ်ကထါန့ၣ် မူဒီးမၤတၢ်သ့အဃိ, ဒုးမူအီၤ, ဒီးမ်အမၤတၢ်လၢပတၢ်အိၣ်မူပူၤတက့ၢ်. တဘျီဘျီပဖးဒီးပဖးဝံၤလီၤ အိၣ်တ့ၢ်ဒၣ်လၢလံာ်, အဃိန့ၣ် ပမၤတၢ်ဒ်သိး ပှၤကၠိဖိလၢဝဲစၢ်ပကၠိအီၤဒ်န့ၣ်လီၤ. နမၤလၢတတီၤအလံာ် အါ နဖး နမၤန့ၣ် ပထမ ဒုတိယ, တုၤလၢဆံတီၤတတီၤန့ၣ်န့ၣ် တတီၤအလံာ်န့ၣ်တသ့ၣ်ညါလၢၤဧိၤ. အဃိန့ၣ်န့ၣ် လံာ်စီဆှံန့ၣ်တမ့ၢ်ဒ်န့ၣ်, လံာ်စီဆှံယွၤအကလုၢ်ကထါန့ၣ်န့ၣ် တမ့ၢ်ဘၣ်တၢ်ကတိၤအဖျၢၣ်ဘၣ်, မ့ၢ်တၢ်ကတိၤလၢအမူဝဲဒီးမၤတၢ်သ့အဃိ, နမ့ၢ်မူဒီးအဝဲကလဲၤဒီးနၤလီၤ. နမ့ၢ်အဲၣ်ဒိးမၤတၢ် နမ့ၢ်မၢအပျဲမၤတၢ်ဒီး ကမၤတၢ်လၢနဂီၢ်လီၤ. အဃိသတးဒီး ပကဲလၢလံာ်စီဆှံန့ၣ်န့ၣ် မ့ၢ်လံာ်လၢအမူမၤတၢ်သ့အဃိ, ပမ့ၢ်ဖးအီၤန့ၣ်န့ၣ် ပျဲမၤနၤ, ပျဲမၤမူနၤ, ပျဲမၤတၢ်လၢနဂီၢ်, အဝဲန့ၣ်နကထံၣ်ဘၣ် အဘျုးအဖှိၣ်လီၤတံၢ်လီၤဆဲးလီၤ. ယွၤအကလုၢ်ကထါမူဝဲဒီးမၤတၢ်သ့ဒ်လဲၣ်. ဖဲပဃ့တၢ်န့ၣ် ယွၤအကလုၢ်ကထါန့ၣ် ဒ်အတၢ်အၢၣ်လီၤအီလီၤအသိးန့ၣ် မၤလၢမၤပှဲၤလီၤ. အဃိန့ၣ် ဖဲပဃ့တၢ်တဘျီလၢ်လၢ် ကစၢ်ယွၤမၤလၢမၤပှဲၤ လီၤဆီဒၣ်တၢ် ပဝဲပသံၣ်တၢ်အိၣ်ဖှိၣ် ယတဲဒၣ် repetition လီၤ. ဘၣ်မနုၤယဘၣ်တဲလဲၣ်န့ၣ် ဖဲပဃ့ဃ့ကစၢ်ယွၤအကလုၢ်ကထါ ဃ့တက့ၢ် ကဟ့ၣ်သုလီၤ. ပှၤလၢအဃ့လၢတၢ်စူၢ်တၢ်နာ်န့ၣ် တၢ်ကမၤတၢ်လီၤ. အဃိသတးဒီးလၢဃုနံၣ်တီၢ်ပူၤပဃ့ ဃ့လၢတၢ်စူၢ်တၢ်နာ် တၢ်တသ့ဘၣ်အပူၤန့ၣ် ခဲအံၤပမၤန့ၢ် လၢပကသူၣ်ထီၣ်ဘၣ်သရိာ်. အဃိသတးဒီး ပသ့ၣ်ညါလၢကစၢ်ယွၤကလုၢ်ကထါမူဝဲ, ကစၢ်ယွၤအကလုၢ်ကထါမၤတၢ်, လၢတၢ်တသ့ဘၣ်အပူၤန့ၣ် မဖြစ်နိုင်တဲ့အခြေအနေမှာ ဖဲပဃ့တၢ်န့ၣ် ကစၢ်ယွၤမၤလၢမၤပှဲၤလီၤ. ဘၣ်မနုၤလဲၣ်, အကလုၢ်ကထါမူဝဲ, အတၢ်အၢၣ်လီၤအီလီၤမူဝဲ, အဝဲမူဝဲ, အဃိသတးဒီး ဒ်အတၢ်အၢၣ်လီၤအီလီၤအိၣ်ဝဲအသိးန့ၣ်န့ၣ် ပကဲလၢ မ့ၢ်တၢ်လၢအမၤလၢပှဲၤပှၤ, ထဲဒၣ်လၢပကဒုးမူအီၤ, ပကဒုးမၤအီၤလၢပတၢ်အိၣ်မူပူၤလီၤ. အဃိသတးဒီးကစၢ်ကလုၢ်ကထါန့ၣ် မူဝဲအဃိသတးဒီး ဖဲပသးလီၤဘှါဒၣ်လဲာ်န့ၣ် ကဟ့ၣ်က့ၤပှၤတၢ်ဂံၢ်တၢ်ဘါလီၤ. ဖဲပဂံၢ်ပဘါစှၤလီၤန့ၣ်န့ၣ် ကဟ့ၣ်ပှၤတၢ်ဂံၢ်ဘါလီၤ. ဖဲပတအဲၣ်ဒိးထွဲပခီၣ်လၢၤ ခဲအံၤန့ၣ် ပကွၢ် အိၣ်အိၣ် ကလီတကျၢၤလၢအကလီၢ်ဆံကလး ခဲအံၤန့ၣ် ပတူၢ်ဖိအိၣ် 7000 ဘာမှမဖြစ်စလောက်, ပသွားတော့ဘူးကွာ မဆောက်တော့ဘူး, ပှၤအသးလီၤဘှံးကအိၣ်ဒ်န့ၣ် တဘျုးဂၤ, ဘၣ်ဆၣ်ဒီးဖဲဖးက့ၤလံာ်စီဆှံန့ၣ် ပသ့ၣ်ညါလၢပဂံၢ်ပဘါအိၣ်ဝဲဒၣ်လီၤ. ပတလီၤဘှါဘၣ်. ကစၢ်ယွၤအၢၣ်လီၤ. ကစၢ်ယွၤအကလုၢ်ကထါကိးယဲၢ်ဖျၢၣ်လၢညၣ်ဆံဘ့ၣ် ဒုးအီၣ်ပှၤ 5000 ကသ့ဒ်လဲၣ်. ပတိၢ်ဖိ 7000 အံၤန့ၣ်န့ၣ် တၢ်သူၣ်ထီၣ်ဆံကလး ပဘီတသ့ယဲၢ်သ့. ယဲသ့ၣ်နီၣ် ဘိကၠ့တဲထီဘိလီၤ. ကစၢ်ယွၤအနီၣ်ဂံၢ်န့ၣ်န့ၣ် နတွၤတဘၣ်. ကိၣ်ဖိယဲၢ်ဖျၢၣ်လၢညၣ်ဆံဘ့ၣ်အံၤန့ၣ်န့ၣ် ပှၤ 5000 အံၤန့ၣ်န့ၣ် ကစၢ်ယွၤမျှတၢ်တၢ်လီၤ. လၢဒီး အိၣ်တ့ၢ် 92 ဒု. အဃိန့ၣ်ဒီး ယဲယတဲဒ်ကစၢ်ယွၤဧၢ ပတိၢ်ဖိအိၣ်လၢညါန့ၣ် 6000 ဘၣ်နီၤ, ခဲအံၤစးအောင်ခဲ 7000 ဒီး အဃိသတးဒီး ယပြောင်းယတၢ်တူကပၤ ပတိၢ်ဖိအိၣ် 7000 လီၤ. ကိၣ်ယဲၢ်ဖျၢၣ်လၢညၣ်ဆံဘ့ၣ် တမၤလၢပှဲၤအီၤ, အဃိသတးဒီး ပတိၢ်ဖိ 7000 န့ၣ် မၤလၢပှဲၤန့ၢ်ပှၤ ပကမၤဝံၤဘၣ်အီၤ, ဒီးတကးဘၣ် 92 ဒုအိၣ်ဝဲအသိးန့ၣ်န့ၣ် ဒုးပိာ်ကွၢ်အကလီၢ် 10,200, ယဲဃ့ဒ်န့ၣ်လီၤ. အဃိသတးဒီး ကစၢ်ယွၤကမၤတၢ်သပှၢ်ကတၢၢ်လီၤ. ဘၣ်မနုၤလဲၣ် ကစၢ်ယွၤအကလုၢ်ကထါန့ၣ်မူဝဲ မၤတၢ်သ့လီၤ. အဃိန့ၣ်န့ၣ် ပမ့ၢ်ကွၢ်က့ၤလၢ လံာ်စီဆှံအိၣ်ဝဲတဘျုးတီၤလၢအတဲဝဲဒ်အံၤ, ယိၤၡူ အဆၢဒိၣ် 1 အဆၢဖိ 9 န့ၣ်, ယမၤလိာ်လံနၤလံတမ့ၢ်ဘၣ်, ပာ်ဆူၣ်နသးဒီးတံၤတဟီၣ်တက့ၢ်, ပျံၤတၢ်တက့ၢ်, ဘၣ်ယိၣ်တၢ်တက့ၢ်, အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. စီၤယိၤၡူဖီၣ်လီၤအကတီၢ်န့ၣ် မတၤမးတအိၣ်လၢၤဘၣ်. ပှၤသူၣ်က့သးပှၢ်လၢတီခိၣ်ရိၣ်မဲ, စီၤမိၤၡ့အီၤဒီးတအိၣ်လၢၤ, အိၣ်ဒၣ်အီၤလီၤ. ပဃဲၤလၢစီၤမိၤၡ့အဝဲၢ်ဒီးတအိၣ်လၢၤဘၣ်. အဃိန့ၣ် ပှၤကဲကိၣ်ကဲဒၣ်နီၢ်မံရယၤစၢ်တအိၣ်လၢၤဘၣ်. ပှၤခိၣ်ဖးနၢ်ဖးဒိၣ်တအိၣ်လၢၤဘၣ်. အိၣ်ဒၣ်ဒီးအဝဲအဂၤ, အဝဲဒၣ်မး ပဃဲၤလၢကနုာ်လီၤအဆၢန့ၣ်န့ၣ် အိၣ်ဒၣ်တၢ်နါလံဖးသိလၢအစိၤလီၤ. ပှၤလၢအဟဲထီၣ်လီၤလၢထံၣ်ဘၣ်ကစၢ်ယွၤအဘျုးအဖှိၣ် လီၤလိၢ်လီၤလးတအိၣ်နီတဂၤလၢၤ. အဃိန့ၣ်န့ၣ် ကလဲၤတၢ်န့ၣ်န့ၣ် အသးကဒ့ဒီသိး, ဒီကောင်တွေနဲ့ ဖြစ်ပါ့မလားကွာ, ဒီနောက်ပေါက်တွေနဲ့. အဃိသတးဒီး လံာ်စီဆှံအတဲန့ၣ် ယမၤလိာ်လံနၤလံတမ့ၢ်ဘၣ်, ပာ်ဆူၣ်နသးဒီးတံၤဒီး ပျံၤတၢ်တဂ့ၤ, လဲၤစး ပကလဲၤလီၤ. ပမိၢ်ပၢ်သူၣ်က့သးပှၢ်သ့ၣ်တဖၣ်လၢညါအဆီၣ်ထွဲပှၤတအိၣ်လၢၤဘၣ် ခဲအံၤန့ၣ် ပှၤ 90 ဘျဲၣ်တအိၣ်ကဲၣ်ဆိး, အိၣ်တ့ၢ်ဒၣ်ပှၤလီၤ. အဃိသတးဒီး ကစၢ်ကလုၢ်ကထါတဲပှၤ, လဲၤစး, မၤစး, ယအိၣ်ဒီးနၤ, ဖဲနလဲၤတပူၤလၢ်လၢ်. စံးထီၣ်ပတြၢၤ 71:16 န့ၣ်တဲဝဲ, ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယစံးလၢနတၢ်တီတၢ်လိၤထဲနဝဲအိၣ်. ပလဲၤလၢပဂံၢ်ဘါတန့ၢ်ပသ့ၣ်ညါ, ဝဲစ့ၢ်ကီးပကဟ့ၣ်ကလီတၢ်မၤဘူၣ်လၢအကထိလၢအကထိဟ့ၣ်တန့ၢ်, ထဲအဆံဖိန့ၣ်န့ၣ် နဘၣ်ယိၤအီၤမနုၤညါ, ဘၣ်ဆၣ်ဒီး ပကလဲၤလၢကစၢ်ယွၤအဂံၢ်ဘါလီၤ. ပမ့ၢ်လဲၤလၢကစၢ်ယွၤအဂံၢ်ဘါန့ၣ် တၢ်ကလၢထီၣ်ပှဲၤထီၣ်ဝဲဒၣ် လၢနဂံၢ်ဘါတန့ၢ်, ပတၢ်အိၣ်ဖှိၣ်ပူၤသထ့တအိၣ်နီတဂၤ, ပတၢ်အိၣ်ဖှိၣ်ပူၤ ပကဲလၢပှၤလဲၤအိၣ်လၢ နိုင်ငံခြား တအိၣ်ထဲန့ၣ်ညါ, အိၣ်ဒၣ်လၢထံလီၢ်ကီၢ်ပူၤလၢ ပင်စင်စား လၢပှၤမၤကစၢ်ယွၤအတၢ်မၤ, အဃိသတးဒီး ပသ့ၣ်ညါလၢ ပမ့ၢ်လဲၤလၢကစၢ်ယွၤအဂံၢ်ဘါန့ၣ် တၢ်လၢထီၣ်ပှဲၤထီၣ်လီၤ. မးသဲအဆၢဒိၣ် 7 အဆၢဖိ 78, ဃ့တၢ်တက့ၢ်ဒီးကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိတကျိာ်တၢ်တက့ၢ်ဒီးတၢ်ကအိးထီၣ်န့ၢ်သုလီၤ. ကစၢ်ယွၤအကလုၢ်ကထါလၢအမူဝဲဘၣ်. talent ဃ့, ခဲအံၤန့ၣ် ပဃ့ခိပန့ၢ်လံဘၣ်, ဒီးတၢ်ကဟ့ၣ်သုလီၤ ဟ့ၣ်ပှၤလံ. ဖဲတၢ်ဟ့ၣ်ပှၤဒီး ပပဲလဲၤလၢ်တဒီဒံး, ဘၣ်ဆၣ်ဒီးတဲဃုတက့ၢ် ဒီးသုကထံၣ်န့ၢ်တၢ်လီၤ. သုကထံၣ်န့ၢ်ဃုကျဲလၢသုကမၤဝံၤအီၤဒ်လဲၣ်, ဒီးသုကထံၣ်န့ၢ်တၢ်လီၤ. ဒိတကျိာ်တက့ၢ် တၢ်ကိးထီၣ်န့ၢ်သုလီၤ. ဃ့ကဒီးကစၢ်ယွၤ, ကစၢ်ယွၤလၢပဂံၢ်ဘါဒုးတန့ၢ် sorry လီၤ. ပဃ့ဒုးပဃ့လၢတၢ်နာ်လီၤ. ပဃ့လၢတၢ်မုၢ်လၢ်လီၤ. အဃိန့ၣ် ကစၢ်ယွၤသ့ၣ်ညါခဲလၢာ်အဃိန့ၣ် အတၢ်ကတိၤန့ၣ်တဲပာ်ဆၢ, ဃ့တက့ၢ် ယကဟ့ၣ်သုလီၤ. ဃုတက့ၢ် ယကဒုးထံၣ်သုလီၤ. ဒိတကျိာ်တက့ၢ် ယကအီၣ်လီၤတၢ်ဆိၣ်ဂ့ၤလီၤ. အဃိသတးဒီးပသ့ၣ်ညါလၢကစၢ်ယွၤအကလုၢ်ကထါ လၢအမူဝဲလၢပဃ့န့ၣ် အီၣ်လီၤန့ၢ်ပှၤအဃိသတးဒီး အိၣ်တ့ၢ်ဒၣ်လၢပကစဲးမၤအီၤ ဒ်အကလုၢ်ကထါတဲဝဲဒီးလၢ ပကဘၣ်ဃုကျဲလီၤ, ဒီးပကဘၣ်ဒိတကျိာ်လီၤ. တၢ်ခဲလၢာ်န့ၣ် ကလၢဝဲပှဲၤဝဲလီၤ. အဃိသတးဒီးကစၢ်ကလုၢ်ကထါလၢထးလၢပဃဲၤပဖးအီၤသၢတီၤန့ၣ်န့ၣ် မ့ၢ်ကစၢ်ကလုၢ်ကထါသ့ၣ်တဖၣ်လၢအိၣ်ဒီးတၢ်အုၣ်အသး လီၤတံၢ်လီၤဆဲး, တမ့ၢ်သူများပြောတာမဟုတ်ဘူး, ဘုရားသခင်ကိုယ်တိုင်ပေးတဲ့ကတိ. အဃိသတးဒီး မ်ကစၢ်ကလုၢ်ကထါန့ၣ်န့ၣ် မ့ၢ်တၢ်ကလုၢ်ကထါလၢအမူဝဲအ living and action မၤတၢ်သ့ဝဲဒၣ်န့ၣ်လီၤ. တၢ်ကတိၤလၢခံကတၢၢ် ယွၤအကလုၢ်ကထါန့ၣ် လီၤလံၤလံ, မ့ၢ်လၢတချုးလၢပအိၣ်ဖျဲၣ်ကတည်းကန့ၣ် ပှၤကွဲးဒံးကန့ၣ် လံာ်စီဆှံတဘ့ၣ်ကကဲလီၤန့ၣ် အိၣ်လၢနံၣ်လၢအကထိလီၤ. ပှၤလၢအမၤလိဘၣ် How Can the Bible လၢသ့ၣ်ညါ ယဲတမၤလိဘၣ်. ဝဲပလဲၤထီၣ် BD ခါန့ၣ် ပှၤတသိၣ်လိဘၣ်အီၤ, အန့ၣ်ပှၤသိၣ်လိဒၣ်လၢ BTh လီၤ. ပှၤ BTh လၢသိၣ်လိအါ ပဃဲၤလၢ တနီၤနီၤန့ၣ် လီၤတဲာ်နၤဧၢ. ဝဲန့ၣ်ပတသိၣ်လိဘၣ်အဃိန့ၣ် ပတလီၤတဲာ်ဝဲ, ပမ့ၢ်သိၣ်လိဒီး ပကလီၤတဲာ်အသပှၢ်ကတၢၢ်လီၤ. How Can the Bible အဃိသတးဒီး လံာ်စီဆှံန့ၣ်လီၤလံၤလံ. လံာ်စီဆှံန့ၣ် တလူၤတၢ်ဆၢကတီၢ်လၢၤဘၣ် တ update ပူၤ, ဝဲတဘျီဘျီန့ၣ် ပဘၣ်မၤ update က့ၤ. ယကွဲး ပဃဲၤလၢ commentary လၢလံာ်ယၤကိာ် သရၣ်တဂၤတဲဒ် သရၣ်လ့ဘိလ့နၤကွဲးတၢ် ပတနၢ်ပၢၢ်ပူၤဒဲး, ဒီးပှၤတဲယၤ update ယတ update. ဘၣ်မနုၤလဲၣ်န့ၣ် လံာ်စီဆှံန့ၣ် တလိၣ်ပ update, update ဒီးအတၢ်လီၤ. အိၣ်ဒၣ်အဝဲဖးဝဲတနၢ်ပၢၢ်လီၤ. အဃိသတးဒီး ပဃဲၤလၢယွၤအကလုၢ်ကထါန့ၣ် လီၤလံၤလံ, တလူၤဘၣ်တၢ်ဆၢကတီၢ်ဘၣ်, တလိၣ်ဘၣ်ဒီးမုၢ်မဆါတနံၤဘၣ်, ဒီနေ့နဲ့ ဘာမှမကိုက်ညီဘူး. အဃိန့ၣ်န့ၣ် ပမၤတၢ်သိၣ်တၢ်သီသ့ၣ်တဖၣ်အိၣ်ဝဲန့ၣ် ပဘၣ်မၤ amendment အိၣ်ဘၣ်. တၢ်သိၣ်တၢ်ဘျၢန့ၣ်န့ၣ် မဟါတနွံန့ၣ် ပဃဲၤလၢကီၢ်ခိၣ်ကီၢ်နၢ်ဒီးအိၣ်ဖှိၣ် ဒီးအဝဲသ့ၣ်ကွဲးက့ၤကီၢ်အတၢ်သိၣ်တၢ်ဘျၢသ့ၣ်တဖၣ် update ဝဲ, update ဝဲ, ဘၣ် update ဝဲသု. လၢဖဲန့ၣ် အဝဲကွဲးတၢ်အခါန့ၣ်န့ၣ် ကီၢ်နဲၣ်ရွဲၣ်အလါလဲကအိၣ်ဧါ 10,000 န့ၣ်, အဃိန့ၣ်န့ၣ် ကီၢ်နဲၣ်တဂၤန့ၣ်န့ၣ် လၢအစုပူၤန့ၣ်န့ၣ် ပာ်ဝဲ 1,000 သ့လီၤ. ခဲအံၤန့ၣ်လဲၤပာ် 1,000 ပဒါမၤတကနၣ် ဖိသၣ်ဒီးတထၢနသူၣ်တခၢ, အဃိသတးဒီးဘၣ် update ဝဲ. ကီၢ်နဲၣ်တဂၤန့ၣ် လၢအတၢ်ဒၣ်ဝဲန့ၣ် အိၣ်ဒီးအစိကမီၤလၢ ကစူးကါဝဲအကလီၢ် 40 ယၤ 50 ယၤဒ်န့ၣ် အဃိသတးဒီး ပဃဲၤလၢဘၣ် update ဝဲ, တလူၤလီၤတၢ်ဆၢကတီၢ်လၢတၢ်ဆၢကတီၢ်အံၤတလိၤလီၤအသးဘၣ်, ဒီးမ့ၢ်လံာ်လၢအပူၤကွံာ်လံ expire, အဃိန့ၣ် လံာ်တနီၤနီၤ expire အိၣ်ဝဲ, ပဃဲၤလၢတၢ်လံာ်တနီၤနီၤန့ၣ် ပကွၢ်က့ၤလၢပဟံၣ်လဲၣ်, ဒီးတနီၤနီၤန့ၣ် ပအုၣ်အီၤ expire အံၤ ဒီးလံာ်တရၢန့ၣ်န့ၣ်စ့ၢ်ကီးန့ၣ် နကဒုးဖးဖိသၣ်လၢမုၢ်မဆါတနံၤ သးန့ၣ်အိၣ်လၢပျၢၤလီၤ. အတနံၤန့ၣ် ယသးဝံၣ် လၢပစိၤဘၣ်နီၤ တၢ်သးဝံၣ်ဖိန့ၣ်န့ၣ် ယဖိမုၣ်တဂၤကဲ ပျင်းစရာကြီး လၢပစိၤအခါန့ၣ် တၢ်ရီ မ့မ့ၢ်လၢအသးဝံၣ် အိၣ်နဘၣ်သးဝံၣ်တဘျီ ပျင်းစရာကြီး အဃိန့ၣ်ဒီး ပဃဲၤလၢတၢ်သးဝံၣ်ဒီး ပှၤကညီထူၣ်လီၤတၢ်ဒ်န့ၣ်န့ၣ် expire ဘၣ်ဆၣ်ဒီးလံာ်စီဆှံန့ၣ်န့ၣ် တလီၤလံၤနီတဘျီဘၣ်, တလူလီၤတၢ်ဆၢကတီၢ်တအိၣ်နီတဘျီဘၣ်, တလိၣ်ဘၣ်ဒီးမုၢ်မဆါတနံၤတအိၣ်နီတဘျီဘၣ်, ဒီး expire န့ၣ် expire date တအိၣ်နီတဘျီဘၣ်. မ့ၢ်လၢကစၢ်ကလုၢ်ကထါအံၤန့ၣ် မူဝဲအဃိလီၤ. ယွၤလၢအမူဝဲအတၢ်ကတိၤအဃိ မူဝဲလီၤ. ယွၤလၢအမူဝဲဒီးမၤတၢ်တူၢ်မုၢ်မဆါတနံၤအဃိန့ၣ်န့ၣ် လံာ်စီဆှံအံၤန့ၣ် မၤတၢ်တူၢ်မုၢ်မဆါတနံၤ ယွၤလၢအမူဝဲဒီးအိၣ်ဒီးအစိကမီၤခဲလၢာ်အဃိသတးဒီး လံာ်စီဆှံကိးဘ့ၣ်ဒဲးန့ၣ် အပျဲၢ်ကိးပျဲၢ်ဒဲးန့ၣ် အိၣ်ဒီးအစိကမီၤ ထဲဒၣ်လၢပဝဲပှၤစူၢ်က့ၤနာ်က့ၤပှၤခရံာ်ဖိန့ၣ် ပကဘၣ်နာ်အီၤ, ပကဘၣ်သန့ၤသးလၢအီၤ, ပကဘၣ်ဒိကနၣ်အီၤ, ပကဘၣ်ပိာ်ထွဲမၤထွဲအီၤလီၤ. ပကဲလၢ ပမ့ၢ်သံလၢသူၣ်လၢသး ဖးလံာ်စီဆှံ, နကမူထီၣ်လီၤ. နမ့ၢ်သံလၢနတၢ်စူၢ်တၢ်နာ် ဖးလံာ်စီဆှံ, နတၢ်စူၢ်တၢ်နာ်ကမူလီၤ. နမ့ၢ်သံလၢသးအဂံၢ်ဘါလၢ အိ တၢ်မုၢ်မဆါတနံၤ တၢ်သိၣ်တၢ်သီအိၣ်မျိုးမျိုး, နကဘၣ်နာ်အဝဲ နကဘၣ်နာ်သရၣ်မတၤတဲနၤလဲၣ် နတဲတဘၣ်ဧိၤ, ဘၣ်ဆၣ်ဒီးကွၢ်စးလၢလံာ်စီဆှံ, back to the Bible, ကွၢ်စးလံာ်စီဆှံန့ၣ်န့ၣ်, တၢ်နာ်လၢအသံမ့ၢ်ဂ့ၤ, သူၣ်ဂ့ၤသးကလိၤလၢအလီၤဘှံးမ့ၢ်ဂ့ၤ, ပဃဲၤလၢတၢ်ခဲလၢာ်လၢအကဒံကဒါသ့ၣ် လံာ်စီဆှံန့ၣ် တကဒံကဒါဘၣ်ဒီး ကမၤမူထီၣ်က့ၤနၤသပှၢ်ကတၢၢ်လီၤ. ကတိၤဒိ 63 စံးဝဲဒ်အံၤ, အဂ့ၢ်ဒ်အံၤ, တၢ်မၤလိာ်န့ၣ်မ့ၢ်မ့ၣ်အူဒၢ, ဒီးတၢ်သိၣ်န့ၣ်မ့ၢ်တၢ်ကပီၤ, ဒီးတၢ်သိၣ်ဃီၣ်အတၢ်သိၣ်က့ၤသီက့ၤန့ၣ် မ့ၢ်တၢ်မူအကျဲလီၤ. ယဖးကဒီးဒီး ပကမၤကတၢၢ်ဖဲအံၤလီၤ. ကတိၤဒိ 63, အဂ့ၢ်ဒ်အံၤ, တၢ်မၤလိာ်န့ၣ်မ့ၢ်မ့ၣ်အူဒၢ, ဒီးတၢ်သိၣ်န့ၣ်မ့ၢ်တၢ်ကပီၤ, ဒီးတၢ်သိၣ်ဃီၣ်အတၢ်သိၣ်က့ၤသီက့ၤန့ၣ် မ့ၢ်တၢ်မူအကျဲလီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ, ဒီးဒုးကဲထီၣ်ပှၤတၢ်ဂံၢ်တၢ်ဘါတၢ်ဆိကမိၣ်တၢ်မူလၢပတၢ်အိၣ်မူပူၤန့ၣ်တက့ၢ်.